နီၢ်ခိအံၤ မ်ကကဲနတၢ်လုၢ်ဟံၣ်, ယွၤအသးကအိၣ်ကဆိးအပူၤကိးနံၤ, ယနီၢ်ခိ ယသူၣ်ယသး စးခဲအံၤ, လၢနဂီၢ် မ်အကဲတၢ်လုၢ်မုၢ်စီဆှံ. မ်သုဘၣ်အမုာ်ထီဘိတက့ၢ်. တနံၤအံၤ ပကမၤလိသကိး ခွ့စၢၣ်တၢ်တိာ်ထူ လၢ 2021 လၢအမ့ၢ်ဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါ ခွ့စၢၣ်တၢ်ကွဲးဝဲန့ၣ်, တနံၤညါန့ၣ် ပကမၤလိသကိးအဆၢဒိၣ် 3 လီၤ. အဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ခွ့စၢၣ်အပတီၢ်သ့ၣ်တဖၣ်လဲၤပူၤကွံာ်ပှၤလီၤ. ဘၣ်ဆၣ်က့န့ၣ်ဒီး ပအိၣ်ဒီးခွ့စၢၣ်တၢ်တိာ်ထူ လၢ 2021 လၢအမ့ၢ်ဝဲဒၣ် လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ် ဒီးတၢ်မၤလၢပှဲၤမူဒါလီၤ. ပမၤလိအီၤဝံၤလံ 10 ဆၢဒိၣ်လံ, ဒီးခဲအံၤပလဲၤဆူသၢဆၢဒိၣ်တခါ, ဒီးကစၢ်ယွၤကအိၣ်ဒီးပှၤဆိၣ်ဂ့ၤက့ၤပှၤ, ဟ့ၣ်ပှၤတၢ်ကူၣ်သ့ တၢ်သးဖး တၢ်သးဆး, ပကသ့ၣ်နီၣ်ထီၣ်က့ၤ တၢ်လၢပနၢ်ဟူဘၣ်သ့ၣ်တဖၣ်, ဒီးပကဒိၣ်ထီၣ်အါထီၣ်ဆူညါ လၢပကမၤလၢပှဲၤမူဒါကသ့အဂီၢ်န့ၣ်, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ်, ပၢ်ယွၤဧၢ, အၤမ့ၣ်. အဆၢဒိၣ် 3 ဝဲအံၤန့ၣ်န့ၣ် ယကွဲးဒံးဃာ်တၢ်ဂ့ၢ်ဒ်အမ့ၢ် ခွဲးယာ်မူဒါမၤပှဲၤက့ၤ, နကဘၣ်နဲတၢ်ဆိၣ်ဂ့ၤအံၤန့ၣ်လီၤ. အခီပညီန့ၣ်ဒီး ဒ်ထိၣ်ဖိတဘ့ၣ်အသိးဒီး ပမ့ၢ်စံးန့ၣ် ပခွဲးပယာ် လၢပကယူၤဝ့ၤဝီၤ, ဒီးပကပှ့ၤ, ဒီးပကအိၣ်ဒီးကလုာ်မုၢ်ကထါဆၢ, ဒီးတၢ်ဖိဒံဖိဃၢ်လၢအကမၤဟးဂီၤတၢ်ဆၢန့ၣ် ပမ့ၢ်လူၤမၤဟးဂီၤကွံာ်အဃိသတးန့ၣ်ဒီး အဝဲန့ၣ်မ့ၢ်ဒၣ် ဖံးန့ၢ်တၢ်ခွဲးတၢ်ယာ်ဒ်ထိၣ်ဖိတဘ့ၣ်အသိး, ဒီးပမၤဃံမၤလၤ ယွၤအဟီၣ်ခိၣ်အံၤန့ၣ်လီၤ. ဒ်န့ၣ်အသိး ပဝဲပှၤကညီတဂၤဘၣ်တဂၤ ပအိၣ်ဒီးခွဲးယာ်မူဒါ လၢဒူသဝီလၢပအိၣ်ဖျဲၣ်ထီၣ်အလီၢ်မ့ၢ်ဂ့ၤ, ဟံၣ်ဖိဃီဖိလၢပဒိၣ်ထီၣ်သကိးမ့ၢ်ဂ့ၤ, အဝဲန့ၣ်ပအိၣ်ဒီးခွဲးယာ်မူဒါလီၤ. ပှၤဖိသၣ်စ့ၢ်ကီးအိၣ်ဒီးအခွဲးအယာ်, ပှၤသးပှၢ်စ့ၢ်ကီးအိၣ်ဒီးအခွဲးအယာ်, ပှၤမၤတၢ်ဖိသ့ၣ်တဖၣ်စ့ၢ်ကီးအိၣ်ဒီးအခွဲးအယာ်, ပှၤထံဖိကီၢ်ဖိ တကီၢ်ဂ့ၤတကီၢ်ဂ့ၤန့ၣ် အိၣ်ဒီးအခွဲးအယာ်, ဒီးကဘၣ်ဟံးန့ၢ်အခွဲးအယာ်ဒီး ကဘၣ်မၤလၢပှဲၤလီၤ. ခွဲးယာ်မူဒါမၤပှဲၤက့ၤ, နကဘၣ်နဲတၢ်ဆိၣ်ဂ့ၤအံၤန့ၣ်လီၤ. တၢ်မၤလိတၢတမံၤအံၤန့ၣ်န့ၣ် မၤန့ၢ်က့ၤတၢ်နာ်ယွၤ ဒီးမၤလၢမၤပှဲၤဟီၣ်ခိၣ်ဖိခဲလၢာ် အတၢ်ဘၣ်ဆိၣ်ဂ့ၤအမူအဒါ, အခီပညီန့ၣ် ပှၤဟီၣ်ခိၣ်ဖိခဲလၢာ် ကဘၣ်တၢ်ဆိၣ်ဂ့ၤအဂီၢ်န့ၣ် ပအိၣ်ဒီးတၢ်ခွဲးတၢ်ယာ်မူဒါလီၤ. အဝဲအံၤန့ၣ် ပဟံးန့ၢ်အီၤဖဲဒၣ် 1 မိၤၡ့ အဆၢ 12 ဆၢဖိ 1 ပတုၤလၢ 3 လီၤ. ကစၢ်ယွၤကိးထီၣ်စီၤအၤဘြၤဟၣ်ဒီးစံးဝဲဒၣ်လၢ ဟးထီၣ်လၢနပၢ်အဟံၣ်ပူၤ, ယကဒုးကဲထီၣ်နၤလၢပှၤတကလုာ်ဖးဒိၣ်, ဒီးယကဆိၣ်ဂ့ၤနၤ, ဒီးပှၤဟီၣ်ခိၣ်ဖိအဒူၣ်ခဲလၢာ် ကဘၣ်တၢ်ဆိၣ်ဂ့ၤလၢနပူၤလီၤ. အဝဲန့ၣ်မ့ၢ်ကစၢ်ယွၤအတၢ်ဟ့ၣ်ခွဲးဟ့ၣ်ယာ် စီၤအၤဘြၤဟၣ် မူဒါဖးဒိၣ်, တၢ်ခွဲးတၢ်ယာ်ဖးဒိၣ်, လၢအဝဲကကဲထီၣ်တၢ်ဆိၣ်ဂ့ၤ လၢကယဲၢ်မ့ၢ်ပှၤဟီၣ်ခိၣ်ဖိခဲလၢာ်အဂီၢ်အံၤန့ၣ်လီၤ. အဝဲအိၣ်ဒီးအမူဒါ လၢကဘၣ်ဟးထီၣ်ဝဲဒၣ်လၢအထံအကီၢ်, ဒီးကဘၣ်လဲၤဝဲဒၣ်ဆူကီၢ်တဘ့ၣ် လၢကစၢ်ယွၤဒုးလဲၤအီၤ, ဒီးကစၢ်ယွၤမၤလိာ်အီၤလၢ ကဘၣ်လုၢ်ထီၣ်အဖိမ့ၢ်ဂ့ၤ, ကဘၣ်ခူၣ်ထံပူၤမ့ၢ်ဂ့ၤ, ကဘၣ်ဟ့ၣ်နီၤတၢ်လၢအဖိဒိၣ်ခွါ စီၤလိာ်အဂီၢ်မ့ၢ်ဂ့ၤန့ၣ်, အဝဲအံၤန့ၣ် အဝဲမၤလၢပှဲၤဝဲ, ဒီးပှၤကလုာ်လၢအအိၣ်လၢအကပိာ်ကပၤယဲန့ၣ်န့ၣ် ထံၣ်ဝဲဒၣ်လၢ နမ့ၢ်ယွၤအပဒိၣ်တဂၤလၢပကျါလီၤ. ဒီးယွၤဆိၣ်ဂ့ၤစီၤအၤဘြၤဟၣ် လၢတၢ်ခဲလၢာ်အဃိလီၤ. ဒီးအဝဲကဲထီၣ်စ့ၢ်ကီးတၢ်ဆိၣ်ဂ့ၤ ဒီးအဝဲဒၣ်နာ်ယွၤ, ဒီးတၢ်ပာ်ကဲအတၢ်နာ်လၢတၢ်တီတၢ်လိၤအဂီၢ်လီၤ. ဒီးလၢပှၤလၢအနာ်ယွၤတဖၣ်အံၤ ကဲထီၣ်ပှၤတီပှၤလိၤလၢယွၤအမဲာ်ညါ လၢတၢ်နာ်အဃိအံၤန့ၣ်လီၤ. မ်ပကဂုာ်ဟံးန့ၢ် တၢ်ခွဲးတၢ်ယာ်လၢကစၢ်ယွၤဟ့ၣ်ပှၤ, ဒ်ပှၤတကလုာ်အသိး ပအိၣ်ဒီးပလံာ်ပလဲၢ် ပထူပသနူ ပတၢ်ဆဲးတၢ်လၤ, ပအိၣ်ဒီးပလံာ်စီဆှံ ပအိၣ်ဒီးပလံာ်သးဝံၣ် လၢပကသးဝံၣ်အီၤ ပကမၤလိအီၤ, ပအိၣ်ဒီးယွၤအတၢ်အိၣ်ဖှိၣ် တၢ်ခွဲးတၢ်ယာ် လၢပကမ့ၢ်တၢ်အိၣ်ဖှိၣ်ဖိတဂၤ, ဒီးပကကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပတၢ်အိၣ်ဖှိၣ်ဒၣ်ပဝဲအပူၤ, အဝဲအံၤန့ၣ် ပဘၣ်ဂုာ်ဟံးန့ၢ် တၢ်နာ်ကစၢ်ယွၤ, တၢ်သန့ၤသးလၢကစၢ်ယွၤ ဒီးတၢ်ပာ်ဒိၣ်ကစၢ်ယွၤအံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် တၢ်မၤန့ၢ်တၢ်ခွဲးတၢ်ယာ်လၢအတၢ်ကိးထီၣ်နၤ ဒီးမၤလၢပှဲၤ တၢ်မၤထူၣ်ဖျဲးပှၤကလုာ်လၢအဘၣ်တၢ်မၤနးမၤဖှီၣ်အီၤ. အခီပညီန့ၣ် ပအိၣ်ဒီးတၢ်ခွဲးတၢ်ယာ်လၢကစၢ်ယွၤကိးထီၣ်ပှၤ, ဒ်သိးဒီးပကမၤထူၣ်ဖျဲးကွံာ် ပပှၤကလုာ်သ့ၣ်တဖၣ် လၢအဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲတၢ်နးတၢ်ဖှီၣ်လီၤ. အဝဲအံၤန့ၣ်မ့ၢ်ဒၣ် ပတဲဒၣ်စီၤမိၤၡ့အဂ့ၢ်လီၤ. စီၤမိၤၡ့တဘျီန့ၣ် အဝဲဂုာ်ဟံးန့ၢ်တၢ်ခွဲးတၢ်ယာ် လၢကမၤထူၣ်ဖျဲးအပှၤဂီၢ်မုၢ်သ့ၣ်တဖၣ် ခီဖျိအဝဲဒၣ် မၤသံကွံာ်ဝဲဒၣ်ပှၤအဲၤကူပတူးဖိလီၤ. ခီဖျိမၤဘၣ်လိာ်က့ၤပှၤအံၣ်စရ့လးဖိခံဂၤ လၢအအ့ၣ်လိာ်အသးလီၤ. ဘၣ်ဆၣ်က့န့ၣ်ဒီး တၢ်ခွဲးတၢ်ယာ်လၢအကမၤဝဲဒၣ်အံၤန့ၣ်န့ၣ် တဒိးန့ၢ်ဘၣ်ဝဲ တဒိးန့ၢ်ဘၣ်ဝဲတၢ်ဆိၣ်ဂ့ၤလၢကစၢ်ယွၤဘၣ်. လၢတၢ်န့ၣ်အဃိသတးဒီး အဝဲဒၣ်ပှၤလူၤဃုမၤသံအီၤဒီး အဝဲဘၣ်ထွးထီၣ်ဃ့ၢ်ဝဲ, ဒီးလၢခံအံၤန့ၣ်န့ၣ် ကစၢ်ယွၤကိးထီၣ်အီၤလၢသ့ၣ်တၤၡူၣ်တခိၣ်အသးကံၢ်ပူၤန့ၣ်လီၤ. ယွၤကိးထီၣ်အီၤလၢသ့ၣ်တၤၡူၣ်တခိၣ်အသးကံၢ်ပူၤဒီးစံးဝဲဒၣ်, စီၤမိၤၡ့ဧၢ, စီၤမိၤၡ့ဧၢ, ဒီးခဲကနံၣ်အံၤဟဲ, ဒီးယကမၢလီၤနၤဆူဖၤရိၤအအိၣ်, ဒ်သိးနကထုးထီၣ်ပှၤအံၣ်စရ့လးဖိ လၢအဲၤကူပတူးအပူၤအံၤန့ၣ်လီၤ. အဝဲန့ၣ်ကစၢ်ယွၤကိးအီၤ လၢသ့ၣ်တၤၡူၣ်တထံး လၢမ့ၣ်အူအီၣ်အီၤ, ဒီးအလၣ်တလီၤကဘိၣ်ဘၣ်. အဃိသတးန့ၣ်န့ၣ်ဒီး ပဘၣ်ဟံးန့ၢ်တၢ်ခွဲးတၢ်ယာ် လၢကစၢ်ယွၤကိးပှၤ, ကစၢ်ယွၤတဲပှၤ, ကစၢ်ယွၤမၢလီၤပှၤ, ကစၢ်ယွၤမၤလိာ်ပှၤ, တၢ်လၢပကဘၣ်မၤအီၤ, ဒီးပသုတကွၢ်ကပာ်ကွံာ်တၢ်သ့ၣ်တဖၣ်အံၤတဂ့ၤ. ပျံၤတၢ်ဖုးတၢ် ဘၣ်ယိၣ်ဘၣ်ဘီတၢ် ကိၢ်တၢ်ဂီၤတၢ် ဆိကမိၣ် အ့ၣ်လိာ်ဆိးလိာ်က့ၤပသး, ဒီးဟးဆှဲးတၢ်ခွဲးတၢ်ယာ် ဒီးမူဒါအံၤန့ၣ်တဂ့ၤ. ဒီးစီၤမိၤၡ့ဒ်ဒီး ပျံၤတၢ်အီၤလီၤ, ဘၣ်ယိၣ်ဘၣ်ဘီတၢ်အီၤလီၤ. ဒီးကစၢ်ယွၤတဲဘၣ်အီၤလၢ နစုညါပူၤတၢ်မနုၤအိၣ်လဲၣ်, ဒီးနီၣ်ထိးတဘိလီၤ. ဒီးအဝဲဒၣ်မၤတၢ်လီၤလးလၢနီၣ်ထိးတဘိန့ၣ်, ဒီးကစၢ်ယွၤအိၣ်ဒီးကစၢ်ယွၤဆိၣ်ဂ့ၤအီၤဒီး အဝဲမၤထူၣ်ဖျဲးအပှၤကလုာ်သ့ၣ်တဖၣ် လၢတၢ်မၢကဲကုၢ်အလီၢ်အံၤန့ၣ်လီၤ. အဝဲအံၤန့ၣ်မ့ၢ်တၢ်မၤလိခံမံၤတမံၤလီၤ. တၢ်မၤလိသၢမံၤတမံၤအံၤန့ၣ်န့ၣ် ထံၣ်ဘၣ်ကစၢ်ခရံာ်လၢသ့ၣ်ခံအလိၤတဘျးဝံၤ ဟံးန့ၢ်မူဒါ ဒ်သိးအကလဲၤလိာ်ကွံာ်အတၢ်အိၣ်မူ. အခီပညီန့ၣ်န့ၣ် အဝဲပတဲဒၣ်စီၤၡဃဲအတၢ်အိၣ်မူလီၤ. အဝဲ ကစၢ်သးဘိယ့ၣ်ၡူးခရံာ်ကဟဲနုာ်လီၤဆူဝ့ၢ်ပူၤန့ၣ်ဒီး အဝဲဒၣ်ဆၢထံၣ်ဘၣ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်, ဒီးအဝဲထံၣ်ဘၣ်ဝဲဒၣ်တဘျးအီၤလီၤ. ပကစၢ်သးဘိယ့ၣ်ၡူးခရံာ်အိၣ်ကတီၢ် ဒီးကစၢ်သးဘိယ့ၣ်ၡူး စီၤၡဃဲဧၢ, ယူၢ်လီၤချ့ချ့တက့ၢ်. အဂ့ၢ်ဒ်အံၤ, ခဲမုၢ်ဆါအံၤ ယကအိၣ်ကတီၢ်လၢနဟံၣ်ပူၤလီၤ. လူၤကၣ်အဆၢဒိၣ် 19 အဆၢဖိ 5 လီၤ. အဝဲအံၤန့ၣ်န့ၣ် စီၤၡဃဲ မ့ၢ်ပှၤတဂၤလၢအဟံးန့ၢ်ခွဲးယာ်မူဒါ လၢရိမ့ၤအပဒိၣ်အအိၣ်, ဒီးအဝဲမ့ၢ်ပှၤတဂၤလၢအထၢဝဲဒၣ်တၢ်ခိတၢ်သွဲန့ၣ်လီၤ. အဝဲဒၣ်မ့ၢ်ပှၤတဂၤလၢအီၣ်ကဘျံးအီၣ်ကဘျၣ်တၢ်, ဒီးအဝဲမ့ၢ်ပှၤတဂၤလၢအဆီၣ်ဘံၣ်ဆီၣ်ဘၢက့ၤအပှၤကလုာ်, ဒီးမၤဘၣ်ပှၤရိမ့ၤဖိအသး, ဒီးဘၣ်တၢ်သူၣ်ဟ့သးဟ့အီၤ လၢပှၤယူဒၤဖိသ့ၣ်တဖၣ် ပှၤတအဲၣ်ဒိးရ့လိာ်ဒီးအီၤဘၣ်. ဘၣ်ဆၣ်က့န့ၣ်ဒီး အဝဲထံၣ်ဘၣ်ပကစၢ်သးဘိယ့ၣ်ၡူးခရံာ်ကတိၤတၢ်ဒီးအီၤ, ဒီးထံၣ်ဘၣ်တဘျး, ဒီးအဝဲကစၢ်သးဘိယ့ၣ်ၡူးခရံာ်ကတိၤတၢ်ဒီးအီၤလၢ ယကအိၣ်ကတီၢ်လၢနဟံၣ်ပူၤလီၤ. ဒီးအဝဲတူၢ်လိာ်မုာ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်, ပကစၢ်သးဘိယ့ၣ်ၡူးခရံာ်အဃိသတးန့ၣ်ဒီး အတၢ်အိၣ်မူန့ၣ်လဲလိာ်က့ၤအသး, အတၢ်အိၣ်မူန့ၣ်လဲလိာ်က့ၤအသး. အဃိသတးန့ၣ်ဒီး ပနီၢ်ကစၢ်ဒၣ်ပဝဲစ့ၢ်ကီးန့ၣ် ပဘၣ်ဟံးန့ၢ်တၢ်ခွဲးတၢ်ယာ် လၢပကလဲလိာ်က့ၤပတၢ်အိၣ်မူ, ခီဖျိတၢ်သူၣ်ဝံၣ်သးဆၢမ့ၢ်ဂ့ၤ, ခီဖျိကစၢ်ယွၤအကလုၢ်ကထါမ့ၢ်ဂ့ၤ, ခီဖျိဒိတဲာ်တၢ်အိၣ်မူအဂ့ၤသ့ၣ်တဖၣ်လၢပထံၣ်ဘၣ်အီၤသ့ၣ်တဖၣ်မ့ၢ်ဂ့ၤ, အခီပညီန့ၣ် ပအိၣ်ဒီးဖုသၣ်ပျုၢ်အမုၢ်နံၤ, ပအိၣ်ဒီးသရၣ်ယူဒၤသၣ်အမုၢ်နံၤသ့ၣ်တဖၣ်, အဝဲဆၢန့ၣ်န့ၣ် မ့ၢ်ဒၣ်တၢ်လၢပကထံၣ်က့ၤ ပမိၢ်ပၢ်ဖံဖုတၢ်အိၣ်မူသ့ၣ်တဖၣ်, လၢပကထံၣ်က့ၤဒီးပကလဲလိာ်က့ၤပတၢ်အိၣ်မူ ပကဟံးန့ၢ်တၢ်ခွဲးတၢ်ယာ်, ဒီးအဝဲဒၣ်ဒီး လၢကီၢ်ပယီၤပူၤဒီးပအိၣ်ဒီး Father Muller ဒီး ဖုသရၣ်ဒိၣ် Doctor ချစ်မောင် ဒီး ဒ်သိးဒီး Uncle Clifford ကျော်ဒွေး ဆၢဒီး Uncle Victor စံလီ ဆၢဒီး ဒီးပမိၢ်ပပၢ်ပသရၣ်သမါ ပဒူပသဝီပတၢ်အိၣ်ဖှိၣ်ဖိ သူၣ်က့သးပှၢ်သ့ၣ်တဖၣ်အိၣ်လီၤ. ယထံၣ်ယဖါတံၢ်တဂၤ အဝဲမ့ၢ်ဘါယွၤန့ၣ် အဝဲချံးလီၤခီၣ် ဒီးယမၤဒိးအီၤလီၤ. ဒီးလၢအပူၤကွံာ်ဒ်ဒီး ယမၤအီၤန့ၣ် ခဲအံၤဒ်ဒီး ပဝဲအံၤအိၣ်ဒၣ်ဃၢလီၤ ပခီၣ်လ့ၢ်ခိၣ်ဒၣ်တဂ့ၤ ဘၣ်ဆၣ်က့န့ၣ်ဒီး ယကျဲးစၢးမၤဒ်ယဲအဖၢလီၤ. အဃိသတးန့ၣ်ဒီး တၢ်လၢနထံၣ်ဘၣ်အီၤတဘျီ လၢအကကဲထီၣ်တၢ်ဆိၣ်ဂ့ၤ တၢ်မၤလိ တၢ်ဂံၢ်တၢ်ဘါလၢနဂီၢ်အံၤန့ၣ်န့ၣ် နကဘၣ်ဟံးန့ၢ်ခွဲးယာ် ဒီးနကဘၣ်မၤလၢပှဲၤနမူဒါလီၤ. ပအိၣ်ဒီး လံာ်စီဆှံ ပတကွဲးဘၣ်ဘၣ်, ပအိၣ်ဒီးပကျိာ်ပကျး အဝဲပတဒုးအိၣ်ထီၣ်ဘၣ်, ပအိၣ်ဒီးပထါထူထါယွၤသ့ၣ်တဖၣ် လၢပမိၢ်ပၢ်ဖံဖုသ့ၣ်တဖၣ် ပာ်တ့ၢ်န့ၢ်အတၢ်သ့ၣ်တဖၣ်အံၤန့ၣ်န့ၣ် ပကကွၢ်က့ၤ ပကထံၣ်က့ၤ ဒီးပကဘှီက့ၤပတၢ်အိၣ်မူ ဒ်သိးဒီးကဲထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ လၢပှၤခဲလၢာ်အဂီၢ်အံၤန့ၣ်လီၤ. အဝဲအံၤန့ၣ် တၢ်တဲဝဲဒၣ်လၢ David Livingstone န့ၣ်န့ၣ် ဖဲအဝဲသးစၢ်အခါန့ၣ် အဝဲလဲၤဒိကနၣ် missionary တဖုသးဝံၣ်တၢ် ဒီးအဝဲဒၣ်ကနၣ်ဝဲမုာ်လီၤ. ဘါတၢ်ဝံၤဒီးပှၤသးပှၢ်တဂၤကွၢ်ဃီၤလၢတၢ်နံၣ်ကမှံဒီးသံကွၢ်ထီၣ်ဝဲ, သးစၢ်ဧၢ, မ့ၢ်နတအဲၣ်ဒိးကဲထီၣ် missionary တဂၤဘၣ်ဧါ. မ့ၢ်နတအဲၣ်ဒိးကဲထီၣ် missionary တဂၤဘၣ်ဧါ. အဝဲထံၣ်ဘၣ်ဝဲဒၣ်တဘျီလီၤ. နၢ်ဟူဘၣ်ဝဲဒၣ် သးပှၢ်တဂၤအံၤကတိၤတၢ်ဒီးအီၤလၢ မ့ၢ်နတအဲၣ်ဒိးကဲထီၣ် missionary တဂၤဘၣ်ဧါ. ဒီးလၢခံန့ၣ်ဒီး Livingstone န့ၣ်န့ၣ် အဝဲကဲထီၣ်ဝဲဒၣ် missionary ဖးဒိၣ်ဆူ အခီပညီန့ၣ် ကီၢ်အၤဖရံကၤအံၤန့ၣ်လီၤ. လၢနတၢ်ထံၣ်ဘၣ်တဘျီ, လၢနတၢ်နၢ်ဟူဘၣ်တၢ်ကတိၤတဘီ လၢအကဒုးဆူၣ်ထီၣ်နၤအပူၤန့ၣ်န့ၣ် အဝဲအံၤန့ၣ် ပဘၣ်ဟံးန့ၢ်တၢ်ခွဲးတၢ်ယာ်လၢပကဘှီက့ၤပတၢ်အိၣ်မူ ပကမၤဂ့ၤ ပကမၤဆူၣ်ထီၣ်က့ၤ ပတၢ်အိၣ်မူအံၤန့ၣ်လီၤ. အဝဲမ့ၢ်တၢ်မၤလိသၢလီၤ. တၢ်မၤလိလွံၢ်မံၤတမံၤအံၤန့ၣ်န့ၣ် တၢ်မၤကွၢ်ဆံဆဲၣ်သီ, တၢ်ထုကဖၣ်တနံၤသၢဘျီ, တၢ်ကူၣ်သ့ဒိၣ်န့ၢ်ပှၤဂၤဆံဆဲၣ်စး အပူၤဝဲန့ၣ်န့ၣ် နဘၣ်ဟံးန့ၢ်တၢ်ခွဲးတၢ်ယာ် ဒီးနဘၣ်မၤလၢပှဲၤနမူဒါအံၤန့ၣ်လီၤ. အဝဲအံၤန့ၣ်န့ၣ် ပတဲဒၣ် စီၤၡၤဒြး, စီၤမ့ၡး, စီၤအဘ့းဒနဲကိးသ့ၣ်တဖၣ်လီၤ. ပှၤကဒုးအီၣ်အဝဲသ့ၣ်တဖၣ်လၢစီၤပၤအတၢ်အီၣ်တၢ်အီ ဒီးအဝဲသ့ၣ်တဖၣ်ဟံးန့ၢ်တၢ်ခွဲးတၢ်ယာ်လၢကပာ်စီဆှံအသး, ဒီးမၤကွၢ်အီၤ လၢကအီၣ်ဝဲဒၣ် တၢ်သူတၢ်သၣ်တၢ်ဒိးတၢ်လၢ်ဆံဆဲၣ်သီလီၤ. ဟံးန့ၢ်တၢ်ခွဲးတၢ်ယာ်ထဲဆံဆဲၣ်သီ လၢနကမၤကွၢ်နတၢ်အိၣ်မူဒီးပာ်စီဆှံထီၣ်နသး, ဒီးလၢဆံဆဲၣ်သီအကတၢၢ်န့ၣ်န့ၣ် ပှၤထံၣ်န့ၢ်လၢ အဖံးအညၣ်န့ၣ် ဘှီန့ၢ်ဒံး, ဂ့ၤန့ၢ်ဒံး, ဃံလၤန့ၢ်ဒံး, ဘၣ်စီၣ်, အဖံးအညၣ်ဘၣ်စီၣ်န့ၢ်ဒံး ပှၤလၢအအီၣ်ဝဲဒၣ် စီၤပၤအတၢ်အီၣ်တၢ်အီသ့ၣ်တဖၣ်လီၤ. စီၤဒၤနံးယ့လး အဝဲဘါထုကဖၣ်တၢ်တနံၤသၢဘျီ, ဒီးအဝဲသ့ၣ်ဒိးန့ၢ်ဘၣ်ဝဲဒၣ်တၢ်ကူၣ်သ့တၢ်သးဆး, အဃိသတးန့ၣ်ဒီးလၢတၢ်မၤကွၢ်, ဒီးလၢတၢ်ကွၢ်ဆၢၣ်မဲာ်, ဒီးလၢတၢ်ကီတၢ်ခဲတၢ်နးတၢ်ဖှီၣ်, တၢ်ပှ့ၤဒိၣ်တၢ်ကလံၤဒိၣ်, အဝဲမုၢ်မဆါတနံၤညါတၢ်ဘၣ်ဃ့ၢ်ဘၣ်ဟး, တၢ်သ့ၣ်တဖၣ်အပူၤန့ၣ် ပကဘၣ်ဟံးန့ၢ်, သ့ဟံးန့ၢ်တၢ်ခွဲးတၢ်ယာ်, ဒီးမၤလၢပှဲၤမူဒါ, ဒီးအဝဲအံၤန့ၣ်န့ၣ် အခီပညီကကဲထီၣ်တၢ်ဆိၣ်ဂ့ၤဆိၣ်ဝါ လၢပှၤအါဂၤအဂီၢ်အံၤန့ၣ်လီၤ. 1929 နံၣ်အပူၤန့ၣ် ကီၢ်အမဲရကၤတၢ်ဃံးတၢ်စ့ၤတုၤအိၣ်အခါန့ၣ် JC Penney, အဝဲပမ့ၢ်အိၣ်လၢကီၢ်အမဲရကၤပူၤဒီး JC Penney store န့ၣ်အိၣ်အါကံလီၤ. JC Penney န့ၣ် ဒီးဖဲန့ၣ်ခဲအံၤဆၢ အဝဲမ့ၢ်ပှၤလၢအထုးထီၣ် dollar လၢအကကွဲၢ်တဂၤလီၤ. ဘၣ်ဆၣ်က့န့ၣ်ဒီး မ့ၢ်လၢတၢ်ဃံးတၢ်စ့ၤတုၤအိၣ်အဃိသတးန့ၣ်ဒီး အတၢ်ဖံးတၢ်မၤစဲန့ၣ် ဟးဂီၤကွံာ်ခဲလၢာ်ခဲဆ့ အကျိၣ်အစ့သ့ၣ်တဖၣ်န့ၣ် လၢာ်ကွံာ် ဒီးအနီၢ်ခိဘၣ်တၢ်ဆူးတၢ်ဆါ တုၤဒၣ်လဲာ်ကွဲးတ့ၢ်တၢ်ပရၢ လၢခံကတၢၢ်တဘ့ၣ်လၢအဟံၣ်ဖိဃီဖိအဂီၢ်လီၤ. တၢ်ဆူးတၢ်ဆါကျိၣ်စ့လၢာ်ကွံာ်ခဲလၢာ်အပူၤ, ကဟ့ၣ်ကသံၣ်အပှ့ၤတအိၣ်, အိၣ်ဒၣ်ထဲအဒံၣ်ကမၣ်န့ၣ်လီၤ. လၢခံတဝီအဝဲပၢၢ်ထီၣ်အခါ, အိၣ်ဒီးအဂံၢ်ဘါအသီတစဲးဒီးနၢ်ဟူဘၣ်တၢ်သးဝံၣ်လၢ သုတသူၣ်ကိၢ်သးဂီၤတဂ့ၤ, ယွၤကကွၢ်ထွဲနခံန့ၣ်လီၤ. လၢတၢ်န့ၣ်အဃိ အဝဲထုကဖၣ်ဝဲ, ပၢ်ဧၢ, ယဂံၢ်ယဘါဒၣ်ယဲ, ယမၤယဲတသ့ဘၣ်. ပၢ်ဧၢ, ကွၢ်က့ၤယၤတက့ၢ်. ဒီးအဝဲဒၣ်ဘျုးလီၤက့ၤအသး, အဃိသတးန့ၣ်ဒီး ပအိၣ်ဒီးပှၤလၢအဘျုးလီၤက့ၤအတၢ်အိၣ်မူ ဆူကစၢ်ယွၤအစုပူၤ, ဒီးကစၢ်ယွၤဆိၣ်ဂ့ၤက့ၤအီၤလၢာ်လၢာ်ဆ့ဆ့န့ၣ် အိၣ်ဝဲဒၣ်အံၤန့ၣ်လီၤ. အဃိသတးဒီး လၢ 80 သီအတီၢ်ပူၤမ့ၢ်ဂ့ၤ, လၢနတၢ်အိၣ်မူအတၢ်ကွၢ်ဆၢၣ်မဲာ်အပူၤမ့ၢ်ဂ့ၤ, လၢခ့ယုၢ်ကပိာ်အပူၤမ့ၢ်ဂ့ၤ, ဒီးလၢမ့ၣ်အူကဖးအပူၤမ့ၢ်ဂ့ၤ, အဝဲန့ၣ်ဟံးန့ၢ်တၢ်ခွဲးတၢ်ယာ် လၢနကပာ်စီဆှံနသး, ဒီးနကလုၢ်ထီၣ်နသးဒီး အဝဲန့ၣ်ကစၢ်ယွၤကဆိၣ်ဂ့ၤနၤလီၤလီၤဆီဆီအံၤန့ၣ်လီၤ. အဝဲန့ၣ်တၢ်မၤလိလွံၢ်လီၤ. တၢ်မၤလိယဲၢ်မံၤတမံၤန့ၣ် ဂဲၤလိာ်ဟံးန့ၢ်ခွဲးယာ် လၢတၢ်ထိးဘၣ်ကစၢ်ခရံာ်, ဒီးမၤဘျါက့ၤနတၢ်ဆူးတၢ်ဆါ, အဝဲလံာ်လူၤကၣ်အဆၢဒိၣ် 8 အဆၢဖိ 43 ပတုၤလၢ 44 န့ၣ်န့ၣ်, ပိာ်မုၣ်လၢအဆါသွံၣ်လီၤ 12 နံၣ်, လၢအဟ့ၣ်လီၤကွံာ်အတၢ်ခဲလၢာ်လၢကသံၣ်သရၣ်, ဒီးအဝဲသ့ၣ်မၤဘျါအီၤတသ့ဘၣ်နီတဂၤဘၣ်, ဟဲလၢယ့ၣ်ၡူးအချၢဃံ, ဒီးထိးဘၣ်ဝဲအကူအသိးအသရ့ၤ, ဒီးအသွံၣ်န့ၣ် တုာ်က့ၤတကီၢ်ခါအံၤန့ၣ်လီၤ. ပိာ်မုၣ်တဂၤအံၤန့ၣ် ပကြၢးကွၢ်လိအီၤအါမးလီၤ. အဝဲဒၣ်လၢအတၢ်ဆူးတၢ်ဆါအပူၤ အကျိၣ်အစ့လၢာ်အါမးအပူၤ, နၢ်ဟူကစၢ်သးဘိယ့ၣ်ၡူးခရံာ်ဒီးလၢကမျၢၢ်လၢပှၤပိာ်ခွါသ့ၣ်တဖၣ်အသိးအကျါဒီးကစၢ်သးဘိယ့ၣ်ၡူးခရံာ် အတၢ်ဖံးတၢ်မၤအါဒိၣ်မးအပူၤ လၢပှၤတသ့ၣ်ညါအီၤ ပှၤတပာ်သူၣ်ပာ်သးလၢတၢ်နာ်အပူၤန့ၣ်န့ၣ်, အဝဲဟံးန့ၢ်ဝဲဒၣ်တၢ်ခွဲးတၢ်ယာ် ဒီးအဝဲဒၣ်ထိးဘၣ်ဝဲဒၣ် ပကစၢ်သးဘိယ့ၣ်ၡူးခရံာ်အဆ့အနွံ, ဒီးအဝဲဒၣ်ဘျါက့ၤဝဲတဘျီဃီလီၤ. ဒီးပမ့ၢ်မၤလိကွၢ်တၢ်ဝဲအံၤန့ၣ် တၢတမံၤအံၤန့ၣ်န့ၣ် ကစၢ်ခရံာ်အတၢ်လဲၤဘျါက့ၤ စီၤယၤအ့ရူးအဖိမုၣ်အတၢ်လဲၤကျဲကတီၢ် လဲၤဝဲအဖၢမုၢ်, အနီၢ်နီၢ်န့ၣ် တမ့ၢ်ပှၤဟဲဆူအအိၣ်, ကစၢ်ခရံာ်ဟဲဆူအအိၣ်လၢကစၢ်ခရံာ်ကမၤဘျါက့ၤအီၤဘၣ်. မ့မ့ၢ်တခီန့ၣ်ဒီး အခီပညီ ဘူၣ်ဘျီၣ်အခိၣ်စီၤယၤအ့ရူး အဖိမုၣ်သံဝဲဒၣ်ဆါအဃိသတးန့ၣ် ပှၤလဲၤကိးအီၤလီၤ. စီၤယၤအ့ရူးလဲၤကိးကစၢ်ယ့ၣ်ၡူးခရံာ်ဒီး ကစၢ်ယ့ၣ်ၡူးခရံာ်လဲၤပိာ်ထီၣ် စီၤယၤအ့ရူးအခံလၢပှၤဂီၢ်မုၢ်သ့ၣ်တဖၣ်အသိးအကျါလီၤ. တၢ်ဆိၣ်ဂ့ၤန့ၣ်န့ၣ် တမ့ၢ်တၢ်လၢအဟဲဆူနအိၣ်လိၤလိၤဘၣ်. လဲၤဒၣ်ဆူပှၤဂၤအအိၣ်လီၤ. ဒီးပှၤဂၤအတၢ်ဆိၣ်ဂ့ၤဆိၣ်ဝါအကဆူးန့ၣ်န့ၣ် အဝဲအံၤန့ၣ်န့ၣ် ဖဲနလဲၤတၢ်အဖၢမုၢ်န့ၣ်န့ၣ် နဒိးန့ၢ်ဘၣ်တၢ်ခွဲးတၢ်ယာ်တၢ်ဆိၣ်ဂ့ၤဆိၣ်ဝါသ့ဝဲလီၤ. ဒီးခံမံၤတမံၤအံၤန့ၣ် ပှၤဂီၢ်မုၢ်တနံၣ်ထီၣ်ကစၢ်သးဘိယ့ၣ်ၡူးခရံာ်အခါလီၤ. အခီပညီ တၢ်ခွဲးတၢ်ယာ်လၢအဂီၢ်တအိၣ်ဘၣ်. ပှၤဂၤသ့ၣ်တဖၣ်စ့ၢ်ကီး အဲၣ်ဒိးပိာ်ထွဲကစၢ်ယ့ၣ်ၡူးခရံာ်အခံ အဲၣ်ဒိးထံၣ်ဒီးဂဲၤလိာ်ဝဲ, ဒီးလၢပှၤဂၤသ့ၣ်တဖၣ်အသိးအကျါန့ၣ်န့ၣ် အဝဲဒိးန့ၢ်ဝဲ တၢ်ခွဲးတၢ်ယာ်တၢ်ဆိၣ်ဂ့ၤဆိၣ်ဝါ လၢအထိးဘၣ်ကစၢ်ယ့ၣ်ၡူးခရံာ်ဒီးဘျါက့ၤဝဲလီၤ. ဒီးသၢခါတခါန့ၣ် ဖဲကစၢ်ခရံာ်တအိၣ်ဒီးတၢ်သ့ၣ်ညါထံအစိကမီၤ အတၢ်မၤဘျုးမတၤအခါဒၣ်လဲာ်န့ၣ်န့ၣ် အဝဲဒၣ်ဒိးန့ၢ်ဘၣ်တၢ်ဆိၣ်ဂ့ၤ. ကစၢ်ယ့ၣ်ၡူးခရံာ်အံၤန့ၣ်န့ၣ် တဲဝဲဒၣ်လၢမတၤထိးဘၣ်ယၤလဲၣ်. ကစၢ်ယ့ၣ်ၡူးခရံာ်တသ့ၣ်ညါလၢပိာ်မုၣ်တဂၤအံၤထိးဘၣ်အီၤ, တပာ်သူၣ်ပာ်သးဝဲဘၣ်ဆၣ် တၢ်စိတၢ်ကမီၤဟးထီၣ်လၢအလိၤ, ဒီးပှၤဂီၢ်မုၢ်တဲ ပှၤသနံးနၤအါမးလီၤ. နတဲလၢပှၤမတၤထိးဘၣ်နၤန့ၣ် ကသ့ဒံး. ကစၢ်ယ့ၣ်ၡူးတဲဒၣ်လၢ တမ့ၢ်ဘၣ်, တၢ်စိတၢ်ကမီၤထီၣ်ထီၣ်လၢယပူၤလီၤ. ဒီးလၢခံန့ၣ် ပိာ်မုၣ်ဝဲန့ၣ်တဲဒၣ်လၢမ့ၢ်ဒၣ်ယၤလီၤ. မ့ၢ်မတၤထိးဘၣ်ယၤလဲၣ်. အဃိသတးန့ၣ်ဒီး ပတၢ်အိၣ်မူအပူၤန့ၣ် အိၣ်ဒီးတၢ်ကီတၢ်ခဲတၢ်တံာ်မုၢ်တံာ်တာ်အါမးလီၤ. ဘၣ်ဆၣ်က့န့ၣ်ဒီး ပဘၣ်ဂဲၤလိာ် ဒ်သိးဒီးပကဒိးန့ၢ်ဘၣ် အခီပညီန့ၣ်န့ၣ် တၢ်ဆိၣ်ဂ့ၤဆိၣ်ဝါအံၤန့ၣ်လီၤ. ဒီးဃုမံၤတမံၤအံၤန့ၣ် လၢတၢ်သးဟးဂီၤအပူၤဒၣ်လဲာ် ဟဲက့ၤတက့ၢ်, ဒီးနကဘၣ်တၢ်ဆိၣ်ဂ့ၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဒၣ်ပတဲဒၣ်ဖိသဒါအဂ့ၢ်လီၤ. ဖိသဒါန့ၣ်န့ၣ် အဝဲဒၣ် အဂံၢ်အဘါလၢာ်လံ, အတၢ်ထူးတၢ်တီၤ, တၢ်လၢအအိၣ်ဒီးအီၤအလီၢ်အလၤ, ဒီးအဝဲဒၣ်ဘၣ်ကဲဝဲဒၣ်အခီပညီန့ၣ်န့ၣ် ပှၤလၢအကွၢ် တၢ်ဖိတၢ်လံၤတဂၤ တၢ်မနုၤမးတအိၣ်ဒီးအီၤဘၣ်. တၢ်လၤတၢ်ကပီၤ တၢ်အသူးအသ့ၣ်အကျိၣ်အစ့ အတၢ်န့ၢ်သါ တၢ်မနုၤမးတအိၣ်လၢၤဘၣ် အိၣ်ဒၣ် အခီပညီန့ၣ် အတၢ်အိၣ်မူန့ၣ် ကဟးဂီၤကွံာ်လၢာ်လၢာ်ဆ့ဆ့လီၤ. လၢတၢ်သးဟးဂီၤ တၢ်သးလီၤဘှံး တၢ်မုၢ်လၢ်အဂၤတအိၣ်လၢၤဘၣ်အပူၤန့ၣ်န့ၣ် အဝဲဒၣ်ဟံးန့ၢ်တၢ်ခွဲးတၢ်ယာ် လၢကက့ၤဆူအပၢ်အအိၣ်လီၤ. ဒီးကဃ့ကညးအပၢ်လီၤ. ပၢ်ဧၢ, ယမၤကဘၣ်ဘၣ်လံမူခိၣ် ဒီးလၢနမဲာ်ညါလံ. ပှၤကကိးယၤလၢနဖိခွါ ယတဂ့ၤတဘၣ်ဘၣ်. ပာ်ယၤဒ်ပှၤဒိးလဲအသးအသိးတက့ၢ်. ဒီးဂဲၤဆၢထၢၣ်ဒီးက့ၤက့ၤဝဲဆူအပၢ်အအိၣ် ဒီးအပၢ်ထံၣ်အီၤဒီးနၢမူအီၤလီၤ. ဟဲစိာ်ဃီၤတၢ်အကူအသိး ဟ့ၣ်လီၤပသံး, ဟ့ၣ်လီၤအီၤခီၣ်ဖံး, မၤသံဂီၤဖံး, မ်ပမုၢ်လၢ်သကိးတက့ၢ်. ဒီးအဝဲအံၤန့ၣ်န့ၣ် မ့ၢ်ဒၣ် လၢတၢ်သူၣ်လီၤဘှံးသးလီၤဘှါကျဲအဂၤတအိၣ်လၢၤဘၣ်အပူၤန့ၣ် က့ၤက့ၤဆူကစၢ်ယွၤအအိၣ်စ့ၢ်ကီး. အဝဲန့ၣ် နမ့ၢ်ဟံးန့ၢ်တၢ်ခွဲးတၢ်ယာ် လၢနကပီၢ်ယၢ်လီၤက့ၤနသး, နကထံၣ်လီၤက့ၤနသး, နဂံၢ်နဘါ, နစိနကမီၤ တၢ်မနုၤမးတအိၣ်လၢၤဘၣ်ဒီး နမ့ၢ်က့ၤက့ၤဆူကစၢ်ယွၤအအိၣ်အခါန့ၣ်ဒီး အဝဲန့ၣ်န့ၣ် ကစၢ်ယွၤန့ၣ်န့ၣ် ကဟ့ၣ်ထီၣ်နၤ, ကကွၢ်လီၤနၤဒီး ကဆိၣ်ဂ့ၤနၤအံၤန့ၣ်လီၤ. အဃိသတးန့ၣ်ဒီး အဆၢဒိၣ် 3 အံၤန့ၣ် မ့ၢ်ဒၣ်ပမၤလိဘၣ်ဃးဒီး အခီပညီန့ၣ်န့ၣ် ခွဲးယာ်မူဒါမၤပှဲၤက့ၤ နကဘၣ်နဲတၢ်ဆိၣ်ဂ့ၤအံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ဃ့ယွၤတၢ်ဆိၣ်ဂ့ၤ. ပၢ်စီဆှံဧၢ, တၢ်ဘျုးဒိၣ်မးလီၤ. လၢတၢ်အိၣ်မူတၢ်လၢထီၣ်ပှဲၤထီၣ်န့ၣ် လၢတၢ်လၢထီၣ်ပှဲၤထီၣ်လၢတၢ်ဟံးန့ၢ်ခွဲးယာ်ဒီးတၢ်မၤလၢပှဲၤက့ၤမူဒါလီၤ. ပမ့ၢ်ဟံးန့ၢ်တၢ်ခွဲးတၢ်ယာ်ဒီးမၤလၢပှဲၤက့ၤ ပမူပဒါအဃိသတးန့ၣ်ဒီး ပတၢ်အိၣ်မူန့ၣ်န့ၣ် ကလၢထီၣ်ပှဲၤထီၣ်ဝဲအမဲာ်ညါန့ၣ်န့ၣ် ပှၤဂၤအတၢ်အိၣ်မူစ့ၢ်ကီးကလၢပှဲၤဝဲ, တၢ်သးခုကစီၣ်ကလၢပှဲၤဝဲ, ဒီးဟီၣ်ခိၣ်ကပှဲၤက့ၤဒီးတၢ်သ့ၣ်ညါကစၢ်ယွၤလီၤ. လၢတၢ်န့ၣ်အဃိသတးဒီး မၤစၢၤက့ၤပှၤ, ဆိၣ်ဂ့ၤက့ၤပှၤ ဒ်သိးပသုတလဲၤကပာ်ပခွဲးပယာ်ပမူပဒါ ဒီးကွၢ်ကပာ်ကွံာ်တဂ့ၤ, တၢ်ကတိၤဖိတဘီမ့ၢ်ဂ့ၤ, တၢ်နၢ်ဟူဖိတဘီမ့ၢ်ဂ့ၤ, ကဟ့ၣ်က့ၤပှၤတၢ်ခွဲးတၢ်ယာ်မူဒါလၢပကအိၣ်မူမၤလၢပှဲၤ, ဒီးမၤလၤကပီၤကစၢ်ယွၤကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.